Hello သမူသကိးနီၤ, တဲဘၣ်ဒီးသုတၢ်တခါဒီး မဟါကအုတနံၤ ယလဲၤကဒီးလၢ အဝဲ ကသံၣ်သရၣ်မး ယလဲၤထံၣ်ကသံၣ်သရၣ် ယက့ၤစးထီၣ်ကူးကဒီး ဒီဒူၣ်ဒီထၢယကူးနၤရၣ်မးနီၤ. ဘၣ်ဒီးယလဲၤဝဲဒၣ် ကသံၣ်သရၣ်ဘၣ်ဃးလၢပသိၣ်ယၤတဲဝဲဒၣ် ဘၣ်မနုၤလၢနကူးအီၤဒီးတၢ်ဘၣ်ယိၣ်လၢပသိၣ်မးနီၤ, ကူးထီၣ်ဘၣ်ဒီနံၣ်အဃိန့ၣ်ဒီး ဆိကမိၣ်ကသံၣ်သရၣ်တဲမနုၤလီၤ တဲဝဲဒၣ် နကူးန့ၣ် ပသိၣ်ဘၣ်နီတမံၤဘၣ်တဲဝဲဒၣ်. ဒီးယတဲအီၤဒီး ပသိၣ်တဘၣ်နီတမံၤဒီးကူးဒီနံၣ်လံတဲဝဲ. တဲဝဲဒၣ်ဒီးနကူးန့ၣ် တဲဝဲဒၣ် နတၢ်ဆၢဖဲမၤကွၢ်ဒီးတလီၤဘၣ်ယိၣ်လၢပသိၣ်အဂီၢ်ဘၣ်နာ်က့, နတၢ်န့ၣ်ကဘၣ်မ့ၢ်ဝဲဒၣ်လၢအစဲန့ၣ် အစဲန့ၣ်ဟဲဝဲဒၣ်လၢတၢ်သးဘံ, ဘၣ်အစဲန့ၣ်ဟဲဝဲဒၣ်လၢ allergy. အဃိန့ၣ် နဘၣ်ဃုကျဲးစၢးဟးဆှဲးန့ၢ်ဝဲဒၣ်တၢ်နၢတၢ်ကမူၣ်တၢ်ကဖ့လၢအဘၣ်နၤတမုာ်သ့ၣ်တဖၣ်န့ၣ်မးနီၤ. ခီဖျိလၢနမိၢ်ပှၢ်န့ၣ် တအဲၣ်ဒိးတူၢ်ဝဲဘၣ်အဃိန့ၣ် အမၢနကူးဖျိးထီၣ်ကွံာ်တဲဝဲဒၣ်. ဘၣ်န့ၣ်တဲဝဲဒၣ်တဘၣ်မၤ exercise တဲဝဲဒၣ်. မၤ exercise ကဒီးလံ. အဃိန့ၣ် ဒီပုၢ်ဝဲၢ်ယတဲသု doctor လၢကီၢ်ချၢန့ၣ်မး, နလဲၤထံၣ်စ့ၢ်ကီးဖဲလဲၣ်တဂၤလဲၣ်, မ့ၢ်နကူးဧါ မ့ၢ်နမနုၤဧါမတၤ, တုၤလၢနကူးမးန့ၣ် အမၢန့ၣ်နမၤ exercise လၢနကူးမးနကသါမးတချုးဒီးနီၤ, လဲၤမၤကဒီး exercise ဒီးဘျီတမ့ၢ်မၤကကလဲၣ်နီၤ. ဒီးကူးဒီး exercise န့ၣ် မ့ၢ်အဘၣ်လိာ်သးယၤ, တယၤတဘၣ်လဲၣ် ကဲဘၣ်ကသံၣ်သရၣ်နီတဘျီဘၣ်နၢ်တပၢၢ်လဲၣ်. ပှၤလၢအကဲဘၣ် nurse ဒီးအကဲဘၣ်ကသံၣ်သရၣ်ကျါန့ၣ် ရှဲပၠးလၢပှၤကညီကျိာ်စဲးဖိ, ပှၤကူးဆူၣ်နာ်က့န့ၣ် ဘၣ်မၤ exercise ယဲၢ်တဲဝဲဒၣ်, ဒီးကူးမၤ exercise မ့ၢ်ဘျါဒီးပကမၤသးကွၢ်ယဲၢ်နီၤ.